ပၢၤထးခိၣ်ဒီးပၢၤပျ့ၤ လံာ်စီဆှံအဆၢဖိတဖၣ်. တၢ်ကတိၤဒိအဆၢဒိၣ် 13 အဆၢဖိ 3, ပှၤလၢအပၢၤအထးခိၣ်န့ၣ် ကွၢ်က့ၤအသးသမူလီၤ. မ့မ့ၢ်ပှၤလၢအအဲၣ်လဲၢ်ထီၣ်အထးခိၣ်န့ၣ် ကတုၤလၢတၢ်ဟးဂီၤလီၤ. တၢ်ကတိၤဒိအဆၢဒိၣ် 18 အဆၢဖိ 21, တၢ်သံဒီးတၢ်မူအိၣ်ဝဲလၢပှၤပျ့ၤအစိကမီၤ, ဒီးပှၤလၢအအဲၣ်အီၤန့ၣ် ကအီၣ်အတၤသၣ်လီၤ. တၢ်ကတိၤဒိအဆၢဒိၣ် 12 အဆၢဖိ 13 တုၤလၢ 14, ပှၤအပျုၤမၤကမၣ်တၢ်န့ၣ် မ့ၢ်ပျံၤသကွီၤအအၢလီၤ. မ့မ့ၢ်ပှၤတီပှၤလိၤန့ၣ် ကပူၤဖျဲးဒီးတၢ်မၤကိၢ်မၤဂီၤလီၤ. ပှၤကဘျဲအီၣ်ဒီးတၢ်ဂ့ၤလၢအထးခိၣ်အတၤသၣ်, ဒီးတၢ်ကဟ့ၣ်ကၣ်ပှၤလၢအစုအမၤတၢ်န့ၣ်လီၤ. 1 ပ့းတရူးအဆၢဒိၣ် 3 အဆၢဖိ 10, အဂ့ၢ်ဒ်အံၤ, ပှၤလၢအသးအဲၣ်တၢ်မူ, ဒီးဆၢထံၣ်အနံၤအသီလၢအဂ့ၤတဖၣ်န့ၣ်, မ်အတြီဃာ်အပျ့ၤလၢတၢ်အၢ, ဒီးအပျုၤလၢတၢ်ကတိၤလီတၢ်န့ၣ်တက့ၢ်. မ်အဟးဆှဲးတၢ်အၢ, ဒီးမၤတၢ်ဂ့ၤတက့ၢ်. စံးထီၣ်ပတြၢၤ 134 အဆၢဖိ 13, တြီတၢ်အၢလၢနပျ့ၤလိၤဒီးတၢ်ကတိၤလီတၢ်လၢနပျုၤလိၤတက့ၢ်. တၢ်ကတိၤဒိအဆၢဒိၣ် 21 အဆၢဖိ 23, ပှၤလၢအပၢၤအထးခိၣ်, ဒီးအပျ့ၤန့ၣ် တြီကွံာ်တၢ်မၤကိၢ်မၤဂီၤလၢအသးလီၤ. ယၤကိာ်အဆၢဒိၣ် 1 အဆၢဖိ 26, ပှၤတဂၤဂၤမ့ၢ်ဆိကမိၣ်လၢအမ့ၢ်ပှၤဘါယွၤဖိဒီး, မ့ၢ်တမၤနၢၤဘၣ်အပျ့ၤဘၣ်, မ့မ့ၢ်အလီလီၤအသးဒီး, အဝဲဒၣ်အတၢ်ဘူၣ်ထီၣ်ဘါထီၣ်န့ၣ် မ့ၢ်တၢ်ကလီကလီလီၤ. စံးထီၣ်ပတြၢၤ 139 အဆၢဖိ 1, ယစံး, ယကတိၢ်န့ၢ်ယကျဲ, ဒ်သိးယသုတမၤတၢ်ဒဲးဘးလၢယပျ့ၤတဂ့ၤ. ပှၤတတီတလိၤအိၣ်လၢယမဲာ်ညါအဖၢမုၢ်ဒီး, ယကကွၢ်က့ၤယထးခိၣ်လၢနိပျံၤလီၤ. တၢ်ကတိၤဒိအဆၢဒိၣ် 16 အဆၢဖိ 13, တၢ်တီတၢ်လိၤအပျုၤန့ၣ် ဘၣ်စီၤပၤအသးလီၤ. ဒီးကအဲၣ်ပှၤလၢအကတိၤတၢ်လိၤလီၤ. တၢ်ကတိၤဒိအဆၢဒိၣ် 15 အဆၢဖိ 2, ပှၤကူၣ်တၢ်သ့အပျ့ၤန့ၣ် ဒုးဖျါထီၣ်တၢ်သ့ၣ်ညါအဂ့ၤအဘၣ်လီၤ. မ့မ့ၢ်ပှၤဟးဂီၤဖိအထးခိၣ်ဂၢ်လီၤပှၤဟးဂီၤဖိအတၢ်လီၤ. တၢ်ကတိၤဒိအဆၢဒိၣ် 14 အဆၢဖိ 3, လၢပှၤဟးဂီၤဖိအထးခိၣ်န့ၣ် တၢ်ပာ်ထီၣ်ထီအသးအနီၣ်တီၢ်အိၣ်ဝဲလီၤ. မ့မ့ၢ်ပှၤကူၣ်တၢ်သ့အပျုၤန့ၣ် အံးက့ၤကွၢ်က့ၤအီၤလီၤ. တၢ်ကတိၤဒိအဆၢဒိၣ် 18 အဆၢဖိ 20, ပှၤကညီကဘျဲးအီၣ်လၢအထးခိၣ်အတၤသၣ်, ကပှဲၤဝဲဒီးအပျုၤအတၢ်အါထီၣ်လီၤ. တၢ်ကတိၤဒိအဆၢဒိၣ် 17 အဆၢဖိ 4, ပှၤမၤတၢ်အၢတဂၤန့ၣ် ဒိကနၣ်ပျုၤလီတၢ်လီၤ. ပှၤကတိၤတၢ်ကဘျံးကဘျၣ်န့ၣ် ကနၣ်ပျ့ၤအအၢလီၤ. တၢ်ကတိၤဒိအဆၢဒိၣ် 12 အဆၢဖိ 18, ပှၤလၢအကတိၤဖဲအခိၣ်ဆၢၣ်ဆၢဒ်နးဧိၤဘီဧိၤဆဲးတၢ်အသိးန့ၣ်အိၣ်ဝဲလီၤ. မ့မ့ၢ်ပှၤကူၣ်တၢ်သ့အပျ့ၤန့ၣ် မၤဘျါက့ၤတၢ်လီၤ. တၢ်ကတိၤဒိအဆၢဒိၣ် 12 အဆၢဖိ 22, ပျုၤကတိၤတၢ်ကဘျံးကဘျၣ်န့ၣ် မ့ၢ်တၢ်သးဘၣ်အၢလၢယွၤအမဲာ်ညါလီၤ. မ့မ့ၢ်ပှၤလၢအမၤတၢ်မ့ၢ်တၢ်တီန့ၣ် ဘၣ်အသးလီၤ. စံးထီၣ်ပတြၢၤ 137 အဆၢဖိ 30, ပှၤတီပှၤလိၤအထးခိၣ်န့ၣ် ကတိၤတၢ်ကူၣ်သ့, ဒီးအပျ့ၤကတိၤတၢ်စံၣ်ညီၣ်တီလီၤ. တၢ်ကတိၤဒိအဆၢဒိၣ် 25 အဆၢဖိ 23, ကလံၤလၢကလံၤစိးန့ၣ် ဒုးဟဲတၢ်စူၤ, ဒီးပျ့ၤလၢအဘၣ်ဃးဒီးသီၣ်ဝံသဲကလၤဒုးအိၣ်ထီၣ်ပှၤမဲာ်လီၤမှဲၤလီၤ. တၢ်ကတိၤဒိအဆၢဒိၣ် 17 အဆၢဖိ 20, ပှၤလၢအသးက့ၣ်န့ၣ် တထံၣ်န့ၢ်ဘၣ်တၢ်ဂ့ၤဘၣ်, ဒီးပှၤလၢအပျ့ၤလီတၢ်န့ၣ် ကလီၤဘၣ်ဝဲလၢတၢ်အၢအပူၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.